ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါဒ်ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် ကမ့ၢ်ဝဲတၢ်ကစီၣ်ဖုၣ်ဖုၣ်ဖိခံခါလီၤ. ကမ့ၢ်ဝဲတၢ်ဂ့ၢ်တၢ်ကျိၤခံခါ, တၢ်တခါတၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ, ပသ့ၣ်ညါလၢကီၢ်သူလ့ၤတၢ်ပၢဟီၣ်ကဝီၤပူၤ KNU အဝဲဒၣ် ဖၣ်အၣ်ကီၢ်ရ့ၣ် တနံၤဆါကီၢ်ဆၣ်အပူၤ သုးမီၤစိရိၤအသုးကလၢၤအပှၤသ့ၣ်တဖၣ်န့ၣ် ဆှၢထီၣ်ဝဲဒၣ်တၢ်စုကဝဲၤဆူတၢ်မဲာ်ညါ လၢဒုးယၤဟီၣ်ကဝီၤလၢကီးတရံးတၢ်လီၢ်ဟီၣ်ကဝီၤလၢသုးက့ဃုဟီၣ်ကဝီၤပူၤ တၢ်ဂ့ၢ်တၢ်ကျိၤတခါ, ဒီးတၢ်ကစီၣ်ခံခါတခါဒုန့ၣ် ကမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢ KNU KNLA သုးက့နီၣ်ဂံၢ် 1 ကၠဲၣ်ထိၣ်ကီၢ်ဆၣ် သုးမီၤစိရိၤတၢ်ခးလီၤကဒီးကျိဖးဒိၣ်အဃိ ဖဲလါယူၤ 29 သီအနံၤန့ၣ် ဘၣ်သံဝဲဒၣ်တပွဲဖိတပၢ်ဒီး ပှၤဝဲဒၣ်ပှၤကမျၢၢ်ပိာ်မုၣ်တဂၤ တၢ်ဂ့ၢ်တၢ်ကျိၤန့ၣ်လီၤ. အဃိန့ၣ် ပကလဲၤဝဲဒၣ်လၢတၢ်ကစီၣ်တၢ်ဂ့ၢ်တၢ်ကျိၤဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် ဟဲမ့ၢ်ဝဲဒၣ်ဒ်အံၤမ့ၢ်နီၤ, အဝဲကီၢ်သူလ့ၤတၢ်ပၢဟီၣ်ကဝီၤပူၤ KNU KNLA ပသ့ၣ်ညါလၢမ့ၢ်ဝဲနီၤ အဝဲဒၣ်သုးက့နီၣ်ဂံၢ် 1 ပသ့ၣ်ညါဝဲဒၣ် အဝဲဒၣ် သုးက့ sorry KNU သုးက့နီၣ်ဂံၢ် 7 မ့ၢ်နီၤ လၢအမ့ၢ်ဝဲဒၣ် KNU ဖၣ်အၣ်ကီၢ်ရ့ၣ် တနံၤဆါကီၢ်ဆၣ်အပူၤ KNLA သုးက့ 7 တၢ်ပၢဟီၣ်ကဝီၤ လၢအမ့ၢ်ဝဲဒၣ်သုးမီၤစိရိၤလၢအိၣ်ဆိး အိၣ်ဆီလီၤအသးဖဲတနံၤဆါကီၢ်ဆၣ်လၢအမ့ၢ်ဝဲဒၣ် 547 အသုးကလၢၤန့ၣ် တဲဝဲဒၣ်အပူၤန့ၣ်နီၤ သုးကလၢၤအပူၤန့ၣ် ကါဖးဒိၣ်တခိၣ်နီၤ အခီၣ်ပၣ်အိၣ်ဝဲဒၣ်အပၣ် 10 ဖဲလါယူၤ အဝဲဒၣ် sorry ဖဲလါ July ထီၣ်ဝဲဒၣ် အဝဲဒၣ် 2 သီအနံၤန့ၣ် တၢ်သ့ၣ်ညါချုးဝဲဖဲန့ၣ် အဝဲကဘၣ်ဝဲဖဲဂီၤခီဆၢကတီၢ်န့ၣ် သုးမီၤစိရိၤကါဖးဒိၣ်တခိၣ်န့ၣ် နုာ်လီၤဝဲဒၣ်ဖဲန့ၣ် နုာ်လီၤဝဲဒၣ်အဝဲ sorry ယတဲဒၣ်ကမၣ်နီၤ သုးမီၤစိရိၤကါမ့ၢ် ကမျၢၢ်ကါဖးဒိၣ်စဲးဘ့ကါယဲန့ၣ်မ့ၢ်နီၤ တခိၣ်နုာ်လီၤဝဲဒၣ်သုးကလၢၤတၢ်လီၢ်ဖဲန့ၣ် ဒီးလဲၤနုာ်လီၤဝဲန့ၣ် တၢ်တပာ်နီတမံၤဘၣ် တတီၢ်ဝဲဒၣ်တၢ်နီတမံၤဘၣ်န့ၣ်လီၤ တဲဝဲဒၣ် နုာ်လီၤဝဲဒၣ်ဖဲန့ၣ်ဝံၤ သုးကလၢၤအပူၤဖဲန့ၣ်အခါနီၤ ပှၤဟီၣ်ကဝီၤဖိဖဲတနံၤဆါဟီၣ်ကဝီၤလၢတပာ်ဖျါမံၤဘၣ်တဂၤ ဒီးအဝဲရ့ဒီးပှၤတၢ်ပၢၢ်ဆၢဖိန့ၣ် ဒီးစံးဝဲဒၣ်ဒ်အံၤမ့ၢ်နီၤ ထံၣ်ဝဲဒၣ်ထံၣ်ထွဲဝဲတၢ်ဂ့ၢ်န့ၣ် တဲဝဲဒ်အံၤ အဝဲသိလ့ၣ်ဖးဒိၣ်ဝဲန့ၣ် နုာ်လီၤဝဲဒၣ်ဖဲသုးကလၢၤဝံၤ ဘၣ်တၢ်အဝဲတတီၤဒိၣ်ဒိၣ်ဝံၤန့ၣ် အဝဲတၢ်သ့ၣ်ညါဝဲဒၣ်လၢအဝဲသ့ၣ်တီၣ်ထီၣ်ဝဲဒၣ်သုးတၢ်စုကဝဲၤသ့ၣ်တဖၣ်နီၤ ကျိဝၣ်သ့ၣ်တဖၣ်ပှဲၤပှဲၤလၢကါဖးဒိၣ်အပူၤဝံၤဒီး ကးဘၢဝဲဒၣ်တလးပၣ်ဃံးဃံးဝံၤ တဲဝဲဒၣ် အဝဲတလးပၣ်ဝံၤနီၤ ဟးထီၣ်က့ၤဝဲဆူနီၤ ပျၢ်မတၤအကျဲဒီး တဲဝဲဒၣ် ဟဲထီၣ်ဝဲဒၣ်ဆူယံၤကွဲဒီး ဝံၤဘၣ်တၢ်သ့ၣ်ညါဝဲဒၣ်လၢအလဲၤဆှၢဝဲ အဝဲသုးတၢ်စုကဝဲၤတၢ်ပီးတၢ်လီသ့ၣ်တဖၣ်ဆူ ကီးတရံးအဝ့ၢ်သုးမီၤစိရိၤ စကခ 12 အစုဒုၣ်စုတီၤအပှၤသုးရ့ၣ်သုးဒ့သ့ၣ်တဖၣ်အအိၣ်န့ၣ်လီၤ တဲဝဲဒၣ်မ့ၢ်နီၤ. ပှၤဟံးတၢ်ကစီၣ်လၢတၢ်မဲာ်ညါတဂၤစံးဝဲစ့ၢ်ကီးဒ်န့ၣ်လီၤ. KNU ဖၣ်အၣ်ကီၢ်ရ့ၣ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 7 တၢ်ပၢဟီၣ်ကဝီၤ တနံၤဆါသုးမီၤစိရိၤ 547 အသုးတၢ်လီၢ်ဒီး တလၢ တၢ်လီၢ်ဒီး တဲဝဲဒၣ်မ့ၢ်နီၤ တတၢ်ကၠိကျဲဖးဒ့အဘၢၣ်စၢၤ ဒီးကိးဝဲဒၣ်လၢကမၣ်ယၤသဝီကပၤ ယံၤကွဲတီၣ် ပျၢ်မတၤကျဲဖးဒ့ ဖဲ rubber ကျိာ်ဖဲန့ၣ်တဖၣ်န့ၣ် rubber ကျိာ်ပူၤသ့ၣ်တဖၣ်ဖဲန့ၣ်န့ၣ် BGF PC DKBA ဒီးတလၢညံၣ်ဆါယဲအသုးပာ်ဖှိၣ်တဖၣ် အဝဲသ့ၣ်ဃုဂဲၤပာ်ဖှိၣ်သးခဲအံၤနီၣ်ဂံၢ်နီၣ်ဒွးအိၣ်ဝဲဒီဒူၣ်န့ၣ်လီၤ. ဒီးတၢ်လီၢ်ဟီၣ်ကဝီၤဖဲန့ၣ် အဝဲသ့ၣ်သုးပာ်ဖှိၣ်တဖၣ်နုာ်လီၤအိၣ်ခူသူၣ် ဟံးန့ၢ်စ့ၢ်ကီးဝဲတၢ်ဘံၣ်တၢ်ဘၢခီပညီလၢကျဲကပၤ ဒီးနုာ်လီၤဆီခိၣ် နုာ်လီၤအိၣ်ဆီ နုာ်လီၤဆီရဲၣ်လီၤအသး နုာ်လီၤဟံးန့ၢ်တၢ်လီၢ် အိၣ်ဝဲဒၣ်လၢကျဲယၢ်ပၤယၢ်ပၤအိၣ်ဝဲဒၣ်စ့ၢ်ကီးလီၤ. ဆၢကတီၢ်ခဲအံၤ မၠၣ်ဝတံၤကျဲလီၢ်လံၤ လၢအစၢလၤတကပၤ လၢကိးဒၣ်လၢ ဘိတဲတကပၤန့ၣ် အဝဲသ့ၣ်ဟူးဂဲၤဝဲဒၣ်လၢအကဖီအါထီၣ်ဝဲကျဲဖဲန့ၣ်တဘိန့ၣ်လီၤ. ကျဲဝဲအံၤ ကသူဝဲဒၣ်ဒ်သိးတၢ်ကဆှၢထီၣ်သုးတၢ်မၤစၢၤလၢ အောင်ဇေယျ သုးကျိၤအဂီၢ် သုးမီၤစိရိၤလၢအအိၣ်ဝဲလၢသုးက့ 7 တၢ်ပၢဟီၣ်ကဝီၤပူၤ KNLA သုးက့ 7 တၢ်ပၢ ဒ်မ့ၢ်ဝဲသုးမီၤစိရိၤအသုးကလၢၤ 547, 548 ဒီး 549 သုးရ့ၣ်တဖၣ်အံၤန့ၣ် ဖဲတၢ်ဒုးမ့ၢ်ကဲထီၣ်ဝဲဒၣ်လၢ သုး KNU ဝဲဒၣ်ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်ဟီၣ်ကဝီၤပူၤမ့ၢ်ဂ့ၤ တၢ်ဒုးမ့ၢ်ကဲထီၣ်ဘျီဘျီန့ၣ် အဝဲသ့ၣ်ဆှၢထီၣ်ဝဲသုးတၢ်မၤစၢၤသ့ၣ်တဖၣ်ဒီး သုးတၢ်ပီးတၢ်လီတဖၣ်န့ၣ် အဝဲသ့ၣ်ပာ်ဝဲဒၣ်အသုးဖဲန့ၣ်န့ၣ်လီၤ. ခီပညီန့ၣ် လၢသုးက့ 7 အီၤဒ်န့ၣ် မၤဝဲဒၣ်တၢ်ပတုာ်တၢ်ခးမ့ၢ်နီၤ, မၤဝဲဒၣ်တၢ်ပတုာ်တၢ်ခးအဃိဒီး တၢ်ဒုးတအိၣ်ဘၣ်, တၢ်ဒုးတအိၣ်ဘၣ်လီၤဒ်န့ၣ် သုးမီၤစိရိၤဒီးဟဲဟံးဝဲ ခးစ့ၢ်ဖဲန့ၣ် ဆီလီၤအသးန့ၢ်ဝဲသုးတၢ်သ့ၣ်တဖၣ်အိၣ်ဖဲန့ၣ်မ့ၢ်နီၤ. အဃိဒီး မ့ၢ်ဘၣ်ဒိဘၣ်ထံးန့ၢ်ပှၤဆှၢထီၣ်ဆှၢလီၤဖဲန့ၣ်န့ၣ်မ့ၢ်နီၤ, ဆှၢထီၣ်ဆှၢလီၤသုးအီၤဒ်န့ၣ် free လီၤလ့လိာ်က့ၤထီၣ်ဖဲန့ၣ်မ့ၢ်နီၤ. အဃိန့ၣ် အဝဲ န့ၢ်ဝဲတၢ်ဂံၢ်တၢ်ဘါဖဲန့ၣ်မ့ၢ်နီၤ. ခီပညီမ့ၢ်ဘၣ်သးလဲၤလၢသုးက့ 5 ဒီး ဟဲက့ၤထံၣ်လိာ်သးဖဲန့ၣ်, မ့ၢ်ဘၣ်သးလဲၤလၢသုးက့ 6 အီၤဒီး ထံၣ်လိာ်သးဖဲန့ၣ်, မ့ၢ်ဘၣ်သးက့ၤလီၤသုးက့ 1 အီၤဒီး ခးဝဲသ့ဟံးဝဲတၢ်လီၢ်ဖဲသုးက့ 7 ဟီၣ်ကဝီၤန့ၣ်လီၤ. တၢ်ဂ့ၢ်ဝဲန့ၣ်ဖီခိၣ်န့ၣ်လီၤ တဲဒၣ်မ့ၢ်နီၤ. တနံၤဆါကီၢ်ဆၣ်ပူၤအံၤ တၢ်ဒုးမ့ၢ်ကဲထီၣ်လၢကီးတရံးဟီၣ်ကဝီၤပူၤန့ၣ် အဝဲသ့ၣ်ဆှၢဝဲအသုးသ့ၣ်တဖၣ်အံၤထီဘိန့ၣ်လီၤ. ဆၢကတီၢ်ခဲအံၤ ဖဲ အဝဲကၠိဒိ သုးမီၤစိရိၤ အဝဲအပှၤပၢတၢ်စုဒုၣ်စုတီၤဖီလာ် ဖဲကၠိဒိ ထွ့အိၣ်ယိကိးဒၣ်နီၤ, ထွ့အိၣ်ယိအမဲာ်ညါန့ၣ် သိလ့ၣ်လၢအလ့ၣ်လိာ်က့ၤထီၣ်တဖၣ်န့ၣ် ပၢၤကီၢ်ဒီးသုးမီၤစိရိၤသုးတဖၣ် ထၢဝဲဒၣ်ခိသွဲ ဖဲဘၣ်သးထၢဝဲဒၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဆၢကတီၢ်ခဲအံၤ, ဆၢကတီၢ်ခဲအံၤ sorry ဒီပုၢ်ဒီဝဲၢ် ကါလၢအလ့ၣ်လိာ်က့ၤထီၣ်, အလ့ၣ်လိာ်က့ၤထီၣ်, အလ့ၣ်လိာ်က့ၤထီၣ်, ဒီးအဝဲပကတဲလၢအိၣ်လၢကီၢ်ဒွဲပူၤ ဟဲထီၣ်ဟဲလီၤလၢမၠၣ်ဝတံၤ က့ၤလီၤလၢကီၢ်ဆၢသ့ၣ်တဖၣ်ဒ်န့ၣ်မ့ၢ်နီၤ တကပၤန့ၣ် အဝဲတၢ်ပာ်လီၤဝဲဒၣ်တၢ်သိၣ်တၢ်သီလၢအသ့ၣ် plan လီၤဝဲဒ်အံၤနီၤ မီၤစိရိၤဖှဲးန့ၣ် plan ဝဲဒၣ်လၢကပျဲထီၣ်ဝဲဒၣ်ခံသီ, ဒီးဟဲက့ၤလီၤခံသီ ခီပညီဒ်ဒီး တဲန့ၢ်ယဲၢ် ရှင်းန့ၢ်ယဲၢ်ဒ်န့ၣ်မ့ၢ်နီၤ. တၢ်ပာ်လီၤဝဲတၢ်ရဲၣ်တၢ်ကျဲၤဒ်န့ၣ် ဘၣ်ဆၣ်သနာ်က့ မ့မ့ၢ်သိလ့ၣ်လၢအိၣ်လၢမၠၣ်ဝတံၤတကပၤ မ့ၢ်ဟဲက့ၤလီၤန့ၣ် တၢ်ဟ့ၣ်ဝဲအခွဲးလီၤ. ဒီးမ့မ့ၢ်သိလ့ၣ်လၢအိၣ်လၢကီၢ်ဒွဲပူၤတကပၤ ခီပညီဟဲလၢဖးအါ ဟဲလၢတပာ်လီၤ ဟဲထီၣ်ဝဲတီတီတီန့ၣ် လၢကလဲၤထီၣ်ဝဲဒၣ်ဆူမၠၣ်ဝတံၤတကပၤန့ၣ် တၢ်တဟ့ၣ်ဝဲတၢ်ပျဲဒံးဘၣ် တဲဝဲဒၣ်မ့ၢ်နီၤ. သိလ့ၣ်လၢအအိၣ်ဟဲက့ၤလီၤလၢမၠၣ်ဝတံၤတကပၤ ဖဲငါးတိုင် ကိးဒၣ်မူလိာ်အကၠိ, မူလိာ်အကၠိဖဲန့ၣ် ဖဲယဲၢ်မံၤလးမူလိာ်အကၠိန့ၣ် အမဲာ်ညါန့ၣ် BGF တဖၣ်အိၣ်ခိးထၢစ့ၢ်ကီးဝဲတၢ်ခိတၢ်သွဲဖဲန့ၣ်န့ၣ်လီၤ. ဖးအါ ကၠဲ ဒီးကၠိဒိ, ဖးအါ ကၠဲ ဒီးကၠိဒိ, ဒီးကီးတရံး အဝဲကျဲသဂၢၢ်လၢန့ၣ်တကပၤန့ၣ် သုးမီၤစိရိၤသုးပာ်ဖှိၣ်တကပၤဒုးတဟူးတဂဲၤဝဲဘၣ်လၢန့ၣ်တကပၤန့ၣ်မ့ၢ်နီၤ. တၢ်ဂ့ၢ်တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် အခီပညီန့ၣ် အဝဲ တၢ်လိၣ်တၢ်အဝဲမ့ၢ်လိၣ်တမံၤမံၤအီၤဒုဒီး အဝဲသုးမီၤစိရိၤသုးကလၢၤလၢအအိၣ်လၢသုးက့နွံဟီၣ်ကဝီၤတဖၣ်န့ၣ် ဆှၢထီၣ်ဝဲတၢ်ဖိတၢ်လံၤ လဲၤဝဲဒၣ် free လီၤဒ်န့ၣ်မ့ၢ်နီၤ. အဝဲန့ၣ်တၢ်ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤနီၤ. ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒ်န့ၣ် အဝဲဒၣ်ပသ့ၣ်ညါဝဲဒၣ်လၢကီၢ်သူလ့ၤတၢ်ပၢဟီၣ်ကဝီၤပူၤ အဝဲဒၣ် KNLA သုးက့နီၣ်ဂံၢ် 1 တၢ်ပၢဖဲန့ၣ် ပသ့ၣ်ညါလၢ သုးမီၤစိရိၤတၢ်ခးလီၤကျိဖးဒိၣ်ဒီးဘၣ်သံကဒီးဝဲတပှဲၤတပၤ, ဒီးအဝဲဒၣ်ပကတဲမးလၢအဝဲ သီခါဖၠၣ်ကရၢၢ်တကၣ်မုၣ်ပှၢ်သံဝဲဖဲန့ၣ်တဂၤစ့ၢ်ကီးမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်ကဲထီၣ်သးဒ်အံၤ, ကီၢ်သူလ့ၤတၢ်ပၢဟီၣ်ကဝီၤပူၤ အဝဲဒၣ် KNU ဒူသထူကီၢ်ရ့ၣ် လၢအမ့ၢ်ဝဲဒၣ်ကၠဲၣ်ထိၣ်ကီၢ်ဆၣ်ပူၤမ့ၢ်နီၤ. ကၠဲၣ်ထိၣ်ကီၢ်ဆၣ်ပူၤအံၤန့ၣ် လၢအမ့ၢ်ဝဲ အဝဲ KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤ ဖဲယ့ၤကၠီသဝီဖဲန့ၣ်, ယ့ၤကၠီသဝီပူၤလၢအမ့ၢ်ဝဲသီခါဖၠၣ်လၢတၢ်သ့ၣ်ညါဝဲလၢအမံၤလၢ အဝဲဒမၣ်ဒူၣ်တၢ် အသီခါဖၠၣ်ကရၢၢ်ပူၤန့ၣ် သုးမီၤစိရိၤတၢ်ခးလီၤဝဲကျိဖးဒိၣ်အဃိ တပှဲၤဖိတပၤ အဝဲသံဝဲဒၣ်ဒီး ဘၣ်ဒိဝဲဒီးအဝဲဒၣ်တကၣ်မုၣ်ပှၢ်တဂၤအဂ့ၢ်န့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါယူၤ 29 သီ 2024 အနံၤ ကဘၣ်ဝဲဒၣ်ဖဲဟါလီၤခီ 4 နၣ်ရံၣ်အဆၢကတီၢ် သုးမီၤစိရိၤလၢအအိၣ်ဆီလီၤသးဖဲကၠဲၣ်ထိၣ် ဝ့ၢ်လၢအမ့ၢ်ဝဲဒၣ် ခမရ 207 အသုးရ့ၣ် ခးလီၤဝဲကျိဖးဒိၣ်ဆူယ့ၤကၠီသဝီ, ယ့ၤကၠီသဝီလၢအမ့ၢ်တဘၣ်ဒူ အဝဲ အသီခါဖၠၣ်ကရၢၢ်ပူၤဒီး လီၤတဲာ်ဝဲတီတီဖဲ တၢ်ဖီဝဲဒၣ်စိအလီၢ်တၢ်သူၣ်ထီၣ်ဖဲန့ၣ်မ့ၢ်နီၤ, ဖဲပှၤကညီထမင်းရုံသ့ၣ်သ့လီၤ, စိဖဲန့ၣ် တၢ်ဖီစိအလီၢ်ဖဲဖဲန့ၣ်ဒီး တဲဝဲဒၣ်မ့ၢ်နီၤ တၢ်ဖီခိၣ်တီတီဖဲန့ၣ်ဝဲဒီး တပှဲၤဖိ လၢအသးနံၣ်အိၣ်ဝဲဒၣ် 10 နံၣ်တဂၤ, သးနံၣ်အိၣ်နံၣ် 10 တဂၤ, လၢအဘှဲးမံၤမ့ၢ်ဝဲဒၣ်လၢ ရှင်သူစံတ, အဝဲန့ၣ်အဘှဲးမံၤလၢ ရှင်သူစံတ န့ၣ် ဘၣ်ပျး အဝဲပတဲဘၣ်ဝဲဒီးကျိဖးဒိၣ်က့ လၢခိၣ်သၣ်ဃံအခိၣ် ပျးဒီးမူးဝဲဒၣ်န့ၣ်လီၤ. ခီပညီသံဝဲန့ၣ်လီၤ. ဒီးပှၤကမျၢၢ်လၢအကဲဝဲဒၣ် ဖယါတကၣ်ကၠီတကၣ်နီၤ မုၣ်ပှၢ်လၢလဲၤမၤစၢၤလၢဖၠၣ်ကရၢၢ် ခီပညီလဲၤမၤကဆှဲကဆှီတၢ်လၢဖၠၣ်ကရၢၢ်ပူၤ ကၢ်ဒီးလဲၤ အဝဲဖၠၣ်ပူၤအိၣ်ဒီးကစၢ်ကျီဂီၤသ့ၣ်မတၤသ့ၣ်တဖၣ်န့ၣ် အလဲၤမၤကဆှဲကဆှီ အဝဲလဲၤလဲၤထံနၢမူ တကီကံဖီဒီး တၢ်ဒ်န့ၣ်တဖၣ်န့ၣ်မ့ၢ်နီၤ အဝဲလဲၤမၤစၢၤတၢ်ခါန့ၣ် ကျိဖးဒိၣ်လီၤတဲာ်ဖဲတၢ်လီၢ်ဝဲန့ၣ်ဒီး ဆိကမိၣ်လၢအဝဲကက့ၤဖီၣ်စၢၤလၢဖၣ်ကပူၤကအိၣ်တခါခါသ့မ့ၢ်နီၤ ဒီးဖဲန့ၣ်ကျိဖးဒိၣ်က့ၤဘၣ်ဝဲဒၣ်ဒီး အဝဲဘၣ်ဒိဝဲ အဝဲန့ၣ်မံၤဝဲဒၣ်လၢ ဒီးသံတၢ်ဆိ အသးနံၣ်အိၣ်ဝဲ 49 နံၣ်န့ၣ်လီၤ. သုးမီၤစိရိၤလၢအမ့ၢ်ဝဲဒၣ်နီၤ သုးမီၤစိရိၤသုးကလၢၤလၢအမ့ၢ်ဝဲ ခမရ 207 ဒီး အဝဲဒၣ် တမၣ်ဒူၣ်တၢ်အသီခါဖၠၣ်န့ၣ် တဲဝဲဒၣ် အတၢ်ဘၢၣ်စၢၤန့ၣ်တယံာ်လိာ်အသးဘၣ်. တၢ်ဆီလီၤသး တၢ်ဘၢၣ်စၢၤန့ၣ် အိၣ်ဝဲဒၣ် အဝဲအိၣ်စီၤစုၤဝဲဒၣ်ထဲတမံၤလၢ်န့ၣ်လီၤ. သုးမံၤလၢ်န့ၣ်လီၤ. သုးမီၤစိရိၤတၢ်ခးဝဲကျိဖးဒိၣ်အံၤ ဒွးဝဲဒၣ်လၢကခးဝဲဒၣ်ဆူပှၤတၢ်ပၢၢ်ဆၢတၢ်ဟီၣ်ကဝီၤလၢတယာ်ဝဲဒၣ်ဒီး ဒီးဖဲန့ၣ်အခါန့ၣ် တဲဝဲဒၣ် ခီဖျိလၢကျိဖးဒိၣ်အံၤ တတုၤလဲၤဝဲတတုၤအဃိ တၢ်လီၤတဲာ်နီၤ အဝဲတတုၤဝဲလၢတၢ်ပာ်ပနီၣ်အလီၢ်ဘၣ်ဒီး လီၤတဲာ်ဝဲလၢသီခါဖၠၣ်ကရၢၢ်ပူၤန့ၣ် မ့မ့ၢ်လၢ 81, 81, 60 မမန့ၣ် လဲၤလွဲၤဖးယံၤညါဒီပုၢ်ဒီဝဲၢ်နီၤ တမံၤလၢ်ခံမံၤလၢ်တုၤနီၤ အတဘၣ်ပာ်ဆံးတဂ့ၤနီၤ မီထးဖိဒီး တတုၤတတုၤဘၣ်သနာ်က့ဒီး တမံၤန့ၣ် မ့မ့ၢ်လၢ 81 န့ၣ် နယူၤဒ်အီၤ အဝဲ တမံၤတကးဘၣ် တဘၣ်နယူၤဒ် အဝဲယဲၢ်မၤဃုမၤမ့ၢ်တကးဘၣ် ဖျိးဖးယံၤညါဘၣ်နီၤ နထီထီၣ်ဆးမ့ၢ်ဧါန့ၣ် အဃိတၢ်န့ၣ် အဝဲတၢ်န့ၣ်ဘၣ်ဒီးလွဲသးတကၠိၣ်ကၠိၣ်နီၤ မ့ၢ်ဘျါအံၤဆၢအတကွီၤဒီး အဝဲယိၤကျိၤလၢသီခါကရၢၢ်ပူၤအီၤဒီးနီၤ ဖဲန့ၣ်န့ၣ်လီၤ. တဲဝဲဒၣ်လၢတၢ်ဂ့ၢ်ဝဲန့ၣ်အဃိ တၢ်ဂ့ၢ်ဝဲအံၤအဖီခိၣ်န့ၣ် သုးမီၤစိရိၤတၢ်တယာ်ဝဲလၢကခးဝဲဒၣ်တၢ်ပနီၣ်လၢပှၤတၢ်ပၢၢ်ဆၢဟီၣ်ကဝီၤလၢဆိကမိၣ်ဝဲတဖၣ်ဒီး ခးဝဲတတုၤဘၣ်လီၤတဲာ်ဝဲဖဲဖၠၣ်ကရၢၢ်ပူၤန့ၣ် ဘၣ်ဃးတၢ်ဂ့ၢ်ဝဲအံၤန့ၣ် KNU ဒူသထူအကီၢ်ရ့ၣ် ပဒိၣ်စီၤအ့နၢ်စံးစ့ၢ်ကီးဝဲဒၣ်န့ၣ်လီၤ. တဲဝဲဒၣ် ခီဖျိသုးမီၤစိရိၤတၢ်ခးကျိဖးဒိၣ်ဒ်အံၤအဃိ တၢ်ကဲထီၣ်သးအဖီခိၣ် သုးမီၤစိရိၤ ခမရ သုးမီၤစိရိၤ ခမရ 207 အသုးရ့ၣ်အပှၤဘၣ်မူဘၣ်ဒါ သုးရ့ၣ်ခိၣ်သုးရ့ၣ်နၢ်ဒီး သီခါဖၠၣ်တကပၤ ဖၠါတကၣ် ကၠီတကၣ် ပှၤဘၣ်မူဘၣ်ဒါတကပၤ အဘၢၣ်စၢၤတၢ်တဲအါလိာ်သး တၢ်ညံလိာ်သးသ့ၣ်တဖၣ်အိၣ်ထီၣ်ဝဲဒၣ်န့ၣ်လီၤ. ကၠဲၣ်ထိၣ်ကီၢ်ဆၣ်အပူၤအံၤ ဖဲအပူၤကွံာ်တလါအခါမ့ၢ်နီၤ ခီပညီပမ့ၢ်တဲထီၣ်စးထီၣ်ဝဲဒၣ်လၢလါမ့ၤတဝး တဲသ့လီၤလၢနီၤ ဒီးလါယူၤဒီးတလါတီၢ်ပူၤအံၤန့ၣ် တုၤလၢလါယူၤလံထီၣ်ဆၢကတီၢ်ဒၣ်လဲာ်န့ၣ် သုးမီၤစိရိၤတကပၤခးဝဲကျိဖးဒိၣ် ကိးမုၢ်နံၤမုၢ်နၤလီၤ. ဟီၣ်ကဝီၤတဖၣ် ပှၤဟီၣ်ကဝီၤဖိသ့ၣ်တဖၣ်စံးဝဲဒၣ်န့ၣ်လီၤ. ကၠဲၣ်ထိၣ်ဟီၣ်ကဝီၤသဝီဖိတဖၣ် ကဲထီၣ်ပှၤဃ့ၢ်မှံဟးဖျိး ခဲအံၤထီၣ်ဘးကဒီးဖဲတလါတီၢ်ပူၤ ဖဲလါယူၤအတီၢ်ပူၤန့ၣ် စးထီၣ်လါယူၤ အဝဲဒၣ် 1 သီတုၤ 31 သီန့ၣ် ကမျၢၢ်ခဲလၢာ်အိၣ်ဝဲဒၣ် 10,000 ဘျဲၣ်ဃၣ်ဃၣ်လံန့ၣ်လီၤ. ဖဲလါယူၤ 14 သီ 2024 အခါနာ်က့ ကၠဲၣ်ထိၣ်ကီၢ်ဆၣ်လၢအမ့ၢ်ဝဲဒၣ် အခၠဲသဝီဒီးသ့ၣ်ခွၣ်သဝီအဘၢၣ်စၢၤ တၢ်လီၢ်ဟီၣ်ကဝီၤလၢဘၣ်တၢ်ကိးဝဲဒၣ်အမံၤလၢကိးဒၣ်လၢ ကၠီဟ့ၣ်ကွ့နီၤ အဝဲကၠီဟ့ၣ်ကွ့ဖဲဖဲန့ၣ်စ့ၢ်ကီးန့ၣ် သုးမီၤစိရိၤခးလီၤကျိဖးဒိၣ်လီၤတဲာ်ဖဲဖဲန့ၣ်အဃိ ဘၣ်ဒိသံဝဲဒၣ် ကမျၢၢ်ပှၤမၤအီၣ်ကျိးကစၢ် ဖိမုၣ်ခံဂၤ လၢသးစၢ်အဖိပိာ်မုၣ်ခံဂၤသံဝဲဒၣ်စ့ၢ်ကီးအဂ့ၢ်န့ၣ်လီၤ. တၢ်ဆၢကတီၢ် တၢ်ကစီၣ်ဘၣ်တၢ်ပာ်ဖျါအပူၤန့ၣ် စးထီၣ်ဝဲဒၣ်ဖဲ လါယူၤထီၣ်ဝဲဒၣ် 1 သီ တုၤအသီ 30 2024 နံၣ်န့ၣ် သုးမီၤစိရိၤတၢ်ဟးခးလီၤတၢ်ဒ်အံၤအဖီခိၣ်န့ၣ် ကမျၢၢ်တၢ်အိၣ်တၢ်ဆိးဟီၣ်ကဝီၤဖဲကၠဲၣ်ထိၣ်ကီၢ်ဆၣ်အပူၤန့ၣ် တၢ်သ့ၣ်ညါဝဲဒၣ်လၢ ကမျၢၢ်သံဝဲသၢဂၤဒီးဘၣ်ဒိဝဲဒၣ် 13 ဂၤထီၣ်ဘးဝဲဒၣ်လံန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤခံခါလၢတဲပၠးဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ. အဃိသတးဒီးတၢ်ဂ့ၢ်တၢ်ကျိၤတၢတတီၢ်န့ၣ် သုးမီၤစိရိၤ လၢအအိၣ်ဝဲဒၣ်လၢအဝဲ KNU ဖၣ်ကီၢ်ရ့ၣ်ပူၤ လၢပသ့ၣ်ညါလၢတနံၤဆါကီၢ်ဆၣ် ပယီၤကိးလၢနဘူး မြို့ န့ၣ်မ့ၢ်နီၤ. ဟီၣ်ကဝီၤဖဲန့ၣ် ကၢ်သုးမီၤစိရိၤသ့ၣ်တဖၣ်န့ၣ် အပှၤသ့ၣ်တဖၣ်ဒီးဆှၢထီၣ်ဝဲသုးတၢ်ပီးတၢ်လီ ကျိချံပှၤသၣ်မ့ၢ်ဂ့ၤ တၢ်လိၣ်တၢ်မၤစၢၤ သုးတၢ်မၤစၢၤသုးဂံၢ်ဘါသ့ၣ်တဖၣ်စ့ၢ်ကီး သုးမီၤစိရိၤအသုးကလၢၤလၢအိၣ်ဆီလီၤသးလၢအဝဲသုးက့နွံဟီၣ်ကဝီၤသ့ၣ်တဖၣ်စ့ၢ်ကီးန့ၣ် ဆှၢထီၣ်ဝဲဒၣ်အပှၤသ့ၣ်တဖၣ်ဆူ အဝဲဒၣ် အဝဲတၢ်လီၢ်အဂၤလၢတၢ်ဒုးကဲထီၣ်အလီၢ်သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ကစီၣ်တၢ်ဂ့ၢ်တၢ်ကျိၤတခါ ဒီးမ့မ့ၢ်လၢတၢ်ဆှၢထီၣ်ဝဲတၢ်စုကဝဲၤန့ၣ် ဘၣ်တၢ်ထံၣ်သ့ၣ်ညါဝဲဒၣ်လၢကမျၢၢ်ဟီၣ်ကဝီၤဖဲန့ၣ်အဃိန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်အဂုၤအဂၤဒ်လီၤတိၢ်လီၤဆီတအိၣ်ဘၣ် ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤလီၤဆီမ့ၢ်အိၣ်ဒံးအဂၤတမံၤမံၤအီၤဒ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. OK ဟါလၢဂ့ၤကိးဂၤဒဲး နၤလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ တၢ်ဘျုးကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤဒီးသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးမ့ၢ်နီၤ.